ဒိတၢ်ဂီၤ တၢ်အိၣ်တၢ်ပိာ်ပနီၣ်တခါလီၤ. ခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢ community ခိၣ်အစုပူၤ, အဝဲကတဲဘၣ်ဃးလၢတၢ်ရဲၣ်တၢ်ကျဲၤတဘျီညါအံၤအတၢ်ပညိၣ်. ဂီၤလၢအဂ့ၤကိးဂၤဒဲးလီၤနီၤ. သုထံၣ်ဘၣ် community နီၤ, သူၣ်ဘီၣ်သးစၢ် သူၣ်က့သးပှၢ်ကိးဂၤဒဲးမး ပဟဲပာ်ဖှိၣ်လိာ်သး, ပကထံၣ်ဖှိၣ်လိာ်ပသးန့ၣ် တမ့ၢ်တၢ်ညီဘၣ်နီၤ. တဘျီတခီၣ်န့ၣ်မး ဘၣ်ဆၣ်ပထံၣ်လၢ ပှၤကိးဂၤဒဲးဟဲပာ်ဖှိၣ်သကိးဒီး တၢ်ဃူတၢ်ဖိး ပဟဲအီၣ်သကိးဒီး တၢ်ဘျုးလီၤ. အခဲအံၤန့ၣ် တၢ်ရဲၣ်တၢ်ကျဲၤလၢမုၢ်တနံၤညါအံၤန့ၣ် တၢ်န့ၣ် ပကအီၣ်ဆိတၢ်ဂီၤတၢ်အီၣ်နီၤ, ပအီၣ်ဂီၤတၢ်အီၣ်ဝံၤဒီး ပှၤလၢအဲၣ်ဒိးဟဲဂဲၤလိာ်ကွဲစၢ ပကဂဲၤလိာ်ကွဲခဲလၢာ်နီၤမး, ဝံၤဒီးလၢမုၢ်ဆါဂီၢ်ဒီး ပကဟဲက့ၤအီၣ်မုၢ်ဆါတၢ်အီၣ်တဘျီ, မုၢ်ဆါတၢ်အီၣ်ဝံၤဒီး ပကဂဲၤလိာ်ကွဲဝံၤဒီး လၢဂၤဟးဂီၤပကက့ၤလၢပလီၢ်ပကျဲမးနီၤ. အဝဲန့ၣ် တၢ်ရဲၣ်တၢ်ကျဲၤန့ၣ် အဝဲန့ၣ်တနံၤညါအံၤလီၤ. တၢ်အီၣ်တၢ်အီန့ၣ် ပကအီၣ်သကိးလီၤ. ပှၤလၢပာ်ဃာ်တၢ်အီၣ်လၢတၢ်ကပၤသ့န့ၣ် ဝံသးစူၤဟဲပာ်ဖှိၣ်လၢအံၤမးနီၤ, ပကအီၣ်ဒ်သိးသိးမး. အဝံၤဒီး လၢခံဘီတဘီန့ၣ် ပကအဲၣ်ဒိး introduce လိာ်သးလၢပှၤ community ခိၣ်နၢ်မ့ၢ်ဂ့ၤ သူၣ်က့သးပှၢ်ဖဲအံၤကိးဂၤန့ၣ်နီၤ. အဃိန့ၣ် ယဘၣ် introduce န့ၢ်သုလီၤဧါသ့, အဝဲန့ၣ်တခါ, အဝံၤဒီး ပတၢ်ရဲၣ်တၢ်ကျဲၤမ့ၢ်ဝံၤဒီး ပကဟဲပာ်ဖှိၣ်သးဝံၤဒီး သုမ့ၢ်လိာ်ကွဲန့ၣ် ပှၤလၢဖိဆံးအိၣ်သ့န့ၣ် သုဖိတဂၤဖိတဂၤကွၢ်တၢ်တၢ်နီၤ, ဒ်သိးတဟးမူဟးမးတလဲၤလၢ ထံခၢၣ်သးတဂ့ၤန့ၣ် အဝဲန့ၣ် တဂၤဖိတဂၤကွၢ်လီၤနီၤ, ကွၢ်လီၤသး ဝံၤဒီးလၢခံန့ၣ် ပအီၣ်အီ ပလိာ်ကွဲဝံၤဒီး ပကဟဲက့ၤအီၣ်ဝဲတဘျီဒီး ဝံၤဒီးပလိာ်ကွဲဝံၤဒီး မုၢ်ဟါဒီးပကက့ၤလၢပတၢ်လီၢ်လီၤမးနီၤ. အခိၣ်ဒိန့ၣ် ယအဲၣ်ဒိး ပသရၣ် သုနမ့ၢ်ဆၢန့ၣ်သရၣ်တဘျီ သရၣ်တမှံၤ, သရၣ်တမှံၤ အဝဲ အမံၤလၢသရၣ်ဒိဒိ အဝဲမၤတၢ်လၢ ကီၢ်သူလ့ၤ ကညီပျၢထံလံာ်စီဆှံကၠိ ပှၤမူးဘၣ်ဒါဖးဒိၣ်တဂၤ, အဝဲဟဲတုၤ အဝဲဟဲတုၤအိၣ်သကိးပှၤ အဃိသတးဒီးပစံးဘျုးဘၣ်အီၤ ဒီးလၢဟဲခူၣ်စ့ၢ်ကီးလၢနိၣ်နံၤ အဃိဒီးပာ်သူၣ်ပာ်သးလီၤ. ပသရၣ်ဝဲအံၤန့ၣ် တနွံညါစ့ၢ်ကီးန့ၣ် အဝဲလၢ တၢ်ဘူၣ်တၢ်ဘါဆၢကတီၢ်စ့ၢ်ကီးန့ၣ် အဝဲကဟ့ၣ်ဂံၢ်ဟ့ၣ်ဘါပဝဲဖိလံၤသ့ၣ်တဖၣ်န့ၣ်လီၤ. တၢ်ဘျုး လၢခံတခါန့ၣ် ယက မ့ၢ်စဲးန့ၢ်သု လၢဝဲပသ့ၣ်ညါလိာ်သး ပကဒဲကသ့ၣ်ညါလီၤမး လၢပသရၣ်မး ပကအဲၣ်ဒိးမ့ၢ်စဲးန့ၢ်သု အဝဲန့ၣ် တဂၤန့ၣ် ပဖါတံၣ်စၢဒိၣ်မး အဝဲအီၤမ့ၢ်ပ community one of the founder မး လၢ community လၢ Toronto အံၤနီၤ အဝဲ တီခိၣ်ရိၣ်မဲ တၢ်ဂ့ၢ်တၢ်ကျိၤမ့ၢ်အိၣ်တခါခါဒီး အဝဲ ကမၤကထါန့ၢ်ပှၤမးနီၤ အဝဲန့ၣ်တဂၤ လၢခံတဂၤန့ၣ် သရၣ်စဲ အဝဲအီၤဒုးဘၣ်ဃးလၢ အဝဲ community တၢ်ဂ့ၢ်တၢ်ကျိၤမ့ၢ်ဂ့ၤ တၢ်ဘူၣ်တၢ်ဘါမ့ၢ်ဂ့ၤမး အဝဲမၤစၢၤ အဝဲတပာ်ဒီးပှၤမဲာ်ညါအါဘၣ် အဝဲမၤလၢတၢ်လီၢ်ခံလီၤမး ပှၤတသ့ၣ်ညါဘၣ်တၢ်ဖံးတၢ်မၤန့ၣ် ဘၣ်ဆၣ်အဝဲမၤကစုလၢတၢ်လီၢ်ခံန့ၣ် အဝဲသရၣ်စဲ အဝဲဒုးဖိထူမး အဝဲဒုး အဝဲ ပဒုဥက္ကဋ္ဌမး community ဒုဥက္ကဋ္ဌ အဝဲအီၤဒုး ဒ်သိးအဝဲ organize တၢ် တၢ်ဂ့ၢ်တၢ်ကျိၤမ့ၢ်ဖျါဒီးမ့မ့ၢ် အဝဲ organize တၢ်လီၤမးနီၤ. ယဲန့ၣ် ယမံၤလၢစ့ပူၤ ယဲအီၤဒုးပှၤဃုထၢယၤလၢခိၣ်နၢ် ဘၣ်ဆၣ် ယတမ့ၢ်ယမၤတၢ်ထဲယဘၣ်မး အဝဲအီၤဒီး သရၣ်တံၢ်ကူနီၤ အဝဲအီၤဒုးဘၣ်ဃးလၢပတၢ်ဘူၣ်တၢ်ဘါခိၣ်နၢ်မးနီၤ အဝဲအီၤဒုးဘၣ်ဃးလၢတၢ်ဘူၣ်တၢ်ဘါတၢ်အိၣ်ဖှိၣ်မ့ၢ်န့ၣ် ဒီး အညါကွံလၢန့ၣ် ခံဂၤန့ၣ်နီၤ ဘၣ်ဃးလၢ ဖဲလၢအဝဲအိၣ်ဆီၣ်န့ၢ်ပှၤလၢနီၢ်သးကမၣ်မးနီၤ ဝံၤဒီးမတၤအိၣ်လဲၣ် လၢန့ၣ် လၢန့ၣ် န့ၣ်မုၢ် ဖါတံၢ်စၢဒိၣ်မးမး အဝဲနာ်က့ လၢတၢ်လီၢ်ခံလီၤနီၤ ဘၣ်ဃးလၢတၢ်အီၣ်တၢ်အီဧါ မနုၤဧါ အဝဲ ပမ့ၢ်မၤတၢ်တဘျီဘျီန့ၣ် အဝဲ မ့ၢ်စဲးန့ၢ်ပှၤခဲလၢာ်လီၤမး အဝဲကျဲၤန့ၢ်ပှၤခဲလၢာ်လီၤနီၤ ဝံၤဒီးမတၤအိၣ်ဒ်လဲၣ် နီၢ်မူ နီၢ်မူ နီၢ်မူလၢန့ၣ် နီၢ်မူအ community မ့ၢ်ဂ့ၤ တၢ်ဘူၣ်တၢ်ဘါမ့ၢ်ဂ့ၤ အဝဲဟူးဂဲၤဖံးမၤ organize န့ၢ်ပှၤခဲလၢာ်လီၤမး နီၢ်မူ နီၢ်မူလ့ၤ နီၢ်မူလ့ၤန့ၣ်ဒ်န့ၣ်လီၤ community တပၤမ့ၢ်ဂ့ၤ တၢ်ဘူၣ်တၢ်ဘါတပၤမ့ၢ်ဂ့ၤမးနီၤ အဝဲဒၣ်သရၣ် James ဂဲၤဆၢထၢၣ်တဘၣ် သရၣ် James သရၣ် James အဝဲဘၣ်ဃးလၢပှၤသးစၢ်နီၤ လၢတၢ်ဘူၣ်တၢ်ဘါတပၤ ပှၤသးစၢ် ပှၤ နီၢ်သးတပၤမ့ၢ်ဂ့ၤ ဝံၤဒီးလၢတၢ်ဘူၣ်တၢ်ဘါ တၢ်တီခိၣ်ရိၣ်မဲတပၤအီၤမးနီၤ သရၣ် James ဝံၤဒီးသရၣ်မုၣ် Maria လါ အဝဲအံၤဒုးဘၣ်ဃးလၢ social worker ဘၣ်ဃးလၢလူမှုရေးတဖၣ်မ့ၢ်ဂ့ၤ, ဝံၤဒီးဘၣ်ဃးလၢဖိဒံဖိသၣ် Sunday school တဖၣ်မ့ၢ်ဂ့ၤမး အဝဲ organize န့ၢ်ပှၤနီၤ, ဝံၤဒီးမတၤတဂၤအိၣ်ဒ်လဲၣ်, ကိးစ့သး, ကိးစ့သးနာ်က့ဒ်န့ၣ်နီၤ, အဝဲမၤစၢၤပှၤ community လၢတၢ်လီၢ်ခံလီၤမးနီၤ, ကိးစ့သးမ့ၢ်ဂ့ၤ လၢန့ၣ်သရၣ်ထူဂ့ၤ, ဝံၤဒီး မ့မ့ၢ် ပာ်လၢတၢ်လီၢ်ခံမီၢ်ဘိ, အဝဲဒၣ်သရၣ်မုၣ်ကၠူလံဧါ, သရၣ်မုၣ်ကၠူန့ၣ် ဟဲလၢမဲာ်ညါစဲးဖိ, ပာ်ဖျါဘၣ်နစဲး, အဝဲနာ်က့တီခိၣ်ရိၣ်မဲ ဘၣ်ဃးလၢ community မ့ၢ်ဂ့ၤ တၢ်ဘူၣ်တၢ်ဂၤမ့ၢ်ဂ့ၤနီၤ, ဝံၤဒီး ကရၢခိၣ်ကစၢ်တၢ်တဘျီ, အဝဲန့ၣ်ဘၣ်ဃးလၢပပိာ်မုၣ်ကရၢ ဘၣ်ဃးလၢ တိၢ်မီၢ်ဂဲၤတိၢ်မံၤနံၤဂ့ၤန့ၣ် အဝဲန့ၣ် the best လီၤ. ဖဲလဲၣ် သူမွဲသီပၢ်အိၣ်ဖျီၣ်